KNU ကညီဒီကလုာ်စၢဖှိၣ်ကရၢ ချၢၣ်လွံၢ်ထူၣ်ကီၢ်ရ့ၣ် လၢဒိၣ်ကီၢ်ဆၣ်ဝ့ၢ်မုၢ်ဃၢ်ပျီတၢ်ဒုးအပူၤ သုးကီၣ်ကးခးလီၤကျိဖးဒိၣ်လၢကလံၤကျါတၢ်ဒုးတဖၣ်အဃိ ဟံၣ်ဃီဒီးတၢ်သူၣ်ထီၣ်အဖျၢၣ် 100 ဃၣ်ဃၣ် ဘၣ်ဟးဂီၤကွံာ်ဝဲအဂ့ၢ် ဒီကလုာ်ဃူဖိပဒိၣ် NUG တၢ်ဒီသဒၢကိတိာ်ဝဲၤကျိၤဒီး လီၢ်ကဝီၤကမျၢၢ်တဖၣ်စံးဝဲန့ၣ်လီၤ. တၢ်ဒုးစးထီၣ်ကဲထီၣ်တ့ၢ်အသးဖဲလါဒံၣ်စ့ဘၢၣ် 26 သီအနံၤအပူၤ သုးကီၣ်ကးလဲၤတ့ၢ်လီၤမ့ၣ်ပိၢ်တဖၣ်ဒီး ခးလီၤကျိဖးဒိၣ်အဃိ တၢ်ဘူၣ်တၢ်ဘါတၢ်သူၣ်ထီၣ်ဒီး တၢ်သိၣ်လိကၠိတဖၣ်, တၢ်ဆါဟံၣ်တဖၣ်, တၢ်ဟ့ၣ်ကသံၣ်ဒၢတဖၣ်ပာ်ဃုာ် တၢ်သူၣ်ထီၣ်အဖျၢၣ် 100 ဃၣ်ဃၣ် ဘၣ်ဟးဂီၤကွံာ်ဝဲအဂ့ၢ်စံးဝဲန့ၣ်လီၤ. ကျိဖးဒိၣ်လၢသုးကီၣ်ကးခးလီၤတဖၣ် ဟဲလီၤတဲာ်ဝဲဒၣ်ဖဲဝ့ၢ်မုၢ်ဃၢ်ပျီအပူၤဝံၤ ဝ့ၢ်ပူၤလီၢ်ကဝီၤကမျၢၢ်တဖၣ်တအိၣ်လၢၤဘၣ်အဃိ တၢ်မၤလီၤပှံာ်ကွံာ်မ့ၣ်အူအီၣ်တၢ်တန့ၢ်လၢၤဘၣ်အဂ့ၢ် လီၢ်ကဝီၤကမျၢၢ်တဂၤစံးဝဲန့ၣ်လီၤ. ကဝီၤဒ့ဃုဒီတဘ့ၣ်အံၤ မ့ၣ်အူအီၣ်လၢာ်လံ. စးထီၣ်ဖဲ 26 သီအနံၤန့ၣ် သုးကီၣ်ကးဟဲတ့ၢ်လီၤမ့ၣ်ပိၢ် ဒီးခးလီၤကျိဖးဒိၣ်တဖၣ်တဘိယူၢ်ဃီလီၤ. မ့ၣ်အူအီၣ်တၢ်န့ၣ်မ့ၢ်လၢတၢ်တဖၣ်အံၤအဃိလီၤ. ကျိဖးဒိၣ်လၢခးလီၤတၢ်တဖၣ်န့ၣ် မ့ၣ်အူအီၣ်ဃီတၢ်လီၤ. မ့ၣ်ပိၢ်မ့ၢ်ဟဲလီၤတဲာ်န့ၣ် မ့ၣ်အူလုၢ်တဖၣ်ဟးထီၣ်ဝဲလီၤ. ဖဲအပူၤကွံာ်လါယနူၤအါရံၤအသီ 10 နံၤ သုးကီၣ်ကးတၢ်ကစီၣ်ဝဲၤကျိၤတခီ ပာ်ဖျါဃာ်ဝဲလၢ ဝ့ၢ်မုၢ်ဃၢ်ပျီအပူၤ ကမျၢၢ်ဟံၣ်ဃီတၢ်သူၣ်ထီၣ်တဖၣ်အံၤ တၢ်ပၢၢ်ဆၢသုးပာ်ဖှိၣ်တဖၣ်မၤဟးဂီၤကွံာ်ဝဲအဂ့ၢ်စံးဝဲန့ၣ်လီၤ. ဝ့ၢ်မုၢ်ဃၢ်ပျီတၢ်ဒုးတဖၣ်ဂၢၢ်ထီၣ်ဝဲဘၣ်ဆၣ် ဖဲအပူၤကွံာ်လါယနူၤအါရံၤ 8 သီအနံၤန့ၣ် သုးကီၣ်ကးတကပၤမၤပှဲၤအါထီၣ်အသုးဂံၢ်ဘါအဂ့ၢ် လီၢ်ကဝီၤကမျၢၢ်တဖၣ်စံးဝဲန့ၣ်လီၤ. သုးကီၣ်ကးတကပၤတၢ်ကဆှၢန့ၢ်တၢ်အီၣ်တၢ်အီဒီးတၢ်စုကဝဲၤတဖၣ်ဆူ အပှၤသုးဖိတဖၣ်ကန့ၢ်အဂီၢ် ဟဲခးလီၤတၢ်လၢကလံၤကျါတဘိယူၢ်ဃီအသိး ခးလီၤကျိဖးဒိၣ်တဖၣ်ဆူ သဝီလၢအဘူးဖဲန့ၣ်တဖၣ်အဃိ ဖဲလါယနူၤအါရံၤ 4 သီအနံၤန့ၣ် ဖၠူကီၢ်ဆၣ် သံဆးစ့းသဝီပူၤ ကျိဖးဒိၣ်လီၤတဲာ်ပိၢ်ဖးအဃိ လီၢ်ကဝီၤကမျၢၢ်သၢဂၤသံတ့ၢ်ဝဲအဂ့ၢ် KNU ဘိးဘၣ်ပာ်ဖျါဃာ်ဝဲဒၣ်ဖဲ လါယနူၤအါရံၤ 6 သီအနံၤန့ၣ်လီၤ.